Hello ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, ခဲအံၤန့ၣ် ယကတဲဘၣ်ဃးဝဲဒၣ် အမဲရကၤပှၤမံၤဟူသၣ်ဖျါ Charlie Kirk တဝဲန့ၣ်နီၤ, ဘၣ်တၢ်ခးသံဝဲဒၣ်အဂ့ၢ်န့ၣ်လီၤ. ဒီး Charlie Kirk တၢ်သံဝဲအံၤန့ၣ်နီၤ, က့ၤထီၣ်ဝဲဒၣ် တၢ်လၢ ပှၤပဲာ်ထံနီၤဖးဝဲဒၣ်အါမး, ဘၣ်မနုၤဃိလဲၣ်, အဝဲမ့ၢ်ပှၤတဂၤလၢ ပှၤအဲၣ်ဘၣ်အီၤ, ဒီးပှၤဘၣ်သူၣ်ဘၣ်သးအီၤ အိၣ်ဝဲဒၣ်အါမးအသိးန့ၣ်, ပှၤလၢအသးဟ့ဝဲဒၣ်အီၤအိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးပှၤလၢအသးဟ့ဝဲဒၣ်အီၤသ့ၣ်တဖၣ်န့ၣ် မ့ၢ်ဝဲဒၣ် Democrat သ့ၣ်တဖၣ်လီၤန့ၣ်လီၤ. ဒီးအဆိကတၢၢ်န့ၣ် ပကကွၢ်ဝဲဒၣ် Charlie Kirk ဝဲအံၤန့ၣ် အဝဲအသးနံၣ်အိၣ်ဝဲဒၣ် 31 နံၣ်, အမါန့ၣ်မ့ၢ်ဝဲဒၣ်တဘျီခါ Miss Arizona, ဒီးအဝဲအဖိဝဲဒၣ်ခံဂၤ, အဖိအပိာ်မုၣ်တဂၤ ဒီးအပိာ်ခွါတဂၤန့ၣ်လီၤ. အဖိအပိာ်မုၣ်တဂၤအံၤန့ၣ် အိၣ်ဝဲဒၣ် 3 နံၣ်ဒ်လီၤ. ဒီးအဖိပိာ်ခွါတဂၤန့ၣ်နီၤ အိၣ်ဝဲဒၣ် 1 နံၣ်ဖိဒ်လီၤန့ၣ်လီၤ. Charlie Kirk ဝဲအံၤန့ၣ် အဝဲမ့ၢ်ပှၤတဂၤလၢအတဲဝဲဒၣ်တၢ်မ့ၢ်တၢ်တီ, ဒီးအ debate ဝဲဒၣ် ပှၤလၢအတၢ်ထံၣ်လီၤဆီသ့ၣ်တဖၣ် လၢတၢ်န့ၣ်အဖီခိၣ်န့ၣ်နီၤ, Democrat လၢတဘၣ်သူၣ်ဘၣ်သးဝဲဒၣ် တၢ်ဂ့ၢ်တၢ်ကျိၤလၢအဝဲ debate ဝဲဒၣ်သ့ၣ်တဖၣ်န့ၣ် သးဟ့ဝဲဒၣ်အီၤန့ၣ် ပသမၢဝဲဒၣ်အလီၢ်တအိၣ်ဘၣ်. ဒီးအဝဲမ့ၢ်ဝဲဒၣ်ပှၤတဂၤလၢအမံၤဟူသၣ်ဖျါလၢအမဲရကၤဒီဘ့ၣ်, အဝဲမ့ၢ်ပှၤလၢအ support ဝဲဒၣ် Donald Trump, မ့ၢ်ပှၤတဂၤလၢအ support စ့ၢ်ကီးဝဲဒၣ် အံၣ်စရ့လး, ဒီးအဝဲမ့ၢ်ဒၣ်ခရံာ်ဖိတဂၤ, ပှၤလၢအအဲၣ်ကစၢ်ခရံာ်, ပှၤလၢအပိာ်ကစၢ်ခရံာ်အခံတဂၤ, ဒီးအဝဲတချုးဒံးအသံဒံးဘၣ်န့ၣ်နီၤ, အ post လၢခံကတၢၢ်တခါန့ၣ် ကွဲးဝဲဒၣ် ကစၢ်ခရံာ်သံလၢပဂီၢ်အဃိ ပမူဝဲဒၣ်န့ၣ်လီၤ. နမ့ၢ်ကွၢ်ဝဲဒၣ်လၢ Democrat သ့ၣ်တဖၣ်န့ၣ်နီၤ, ပာ်ဝဲဒၣ်အီၤဒ်အမ့ၢ်ပှၤတဂၤလၢအတအိၣ်ဒီးတၢ်အဲၣ်တၢ်ကွံတၢ်သးကညီၤဘၣ်, ဒီးကိးဝဲဒၣ်အီၤလၢအမ့ၢ်ဒၣ်ပှၤတဂၤလၢအထီဒါဝဲဒၣ် ဝဲန့ၣ် တၢ်လၢ Democrat ဘၣ်သူၣ်ဘၣ်သးဝဲဒၣ်သ့ၣ်တဖၣ်န့ၣ်လီၤ. ဒီးခဲအံၤန့ၣ် ပကကွၢ်ဝဲဒၣ်နီၤ, Charlie Kirk တဝဲန့ၣ် ပှၤလၢအကွၢ်ညီနုၢ်အီၤသ့ၣ်တဖၣ်နီၤ, ယကမၢကမၣ်ဝဲဒၣ်လၢပှၤလၢအကွၢ်ဝဲဒၣ်အဝဲ debate ဒီးပှၤလၢအ follow ဝဲဒၣ်အိၣ်ဝဲဒၣ်ဖးအါညါလၢယသ့ၣ်ညါအကျါမ့ၢ်နီၤ. ဘၣ်မနုၤဃိလဲၣ် ယတဆိကမိၣ်ဝဲဒၣ်လၢ ပှၤကစဲးအီၤထဲန့ၣ်ဘၣ်, ဘၣ်မနုၤဃိလဲၣ် အါတက့ၢ် Democrat တပၤန့ၣ်သးဟ့ဝဲဒၣ် ဘၣ်ဆၣ်ဒီးယကမၢကမၣ်နီၤ, တနံၤညါအံၤန့ၣ်နီၤ, လၢပဝဲပှၤကညီအကျါန့ၣ် သ့ၣ်ညါဝဲဒၣ် Charlie Kirk န့ၣ် အိၣ်ဝဲဒၣ်အါမးန့ၣ်လီၤနီၤ. မ့ၢ်စ့ၢ်ကီးဝဲဒၣ်တၢ်သးမုာ်တခါ, ဘၣ်မနုၤဃိလဲၣ် အဝဲမ့ၢ်ပှၤတဂၤလၢအပိာ်ကစၢ်ခရံာ်အခံ, မ့ၢ်ပှၤတဂၤလၢအိၣ်ဒီးတၢ်စူၢ်တၢ်နာ်, ဒီးတၢ်လၢအဝဲစံးကတိၤဝဲဒၣ်သ့ၣ်တဖၣ်န့ၣ်နီၤ, မ့ၢ်ဝဲဒၣ်တၢ်လၢမုၣ်ကီၤလံၢ်ပျံၤဝဲဒၣ်န့ၣ်လီၤ. ဒီးပမ့ၢ်ကွၢ်ဝဲဒၣ်ဖဲအံၤန့ၣ်နီၤ, Charlie Kirk အဝဲန့ၣ် ဟးဝဲဒၣ်လၢအမဲရကၤနီၤ, တၢ်လီၢ်သကုၤဒၣ်ဝဲ လီၤဆီဒၣ်တၢ် လၢဖၠၣ်စိမိကၠိသ့ၣ် university college ကၠိဒ်န့ၣ်သ့ၣ်တဖၣ်, ဒီးအဝဲကတိၤ debate ဝဲဒၣ်တၢ်လၢပှၤသးစၢ်သ့ၣ်တဖၣ်န့ၣ်လီၤ. ဒီးတၢ်လၢအကတိၤ debate ဝဲဒၣ်သ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်ဂ့ၢ်မနုၤသ့ၣ်တဖၣ်လဲၣ်နီၤ. လီၤဆီဒၣ်တၢ်တၢ်ဂ့ၢ်လၢအမ့ၢ်ဒၣ် abortion, ဒီပုၢ်ဝဲၢ်တၢ်မၤလီၤတဲာ်ဖိန့ၣ်နီၤ, တမ့ၢ်တၢ်ဂ့ၤဘၣ်န့ၣ် ပသ့ၣ်ညါဒီးရှဲကတၢၢ်လီၤ. ဘၣ်ဆၣ်ဒီးလၢကီၢ်မုၢ်နုာ်ဝဲအံၤန့ၣ် အဝဲသ့ၣ် debate ဝဲဒၣ်လၢတၢ်ဂ့ၢ်တၢ်ကျိၤအိၣ်ဝဲဒၣ်အါမးနီၤ. တနီၤတဲဒၣ်လၢ နီၤ, ယမ့ၢ်ဒၢထီၣ်ဒီး ခီဖျိလၢယတ ready ဒံးဘၣ်, ခီဖျိလၢယလုၢ်ယဖိတန့ၢ်ဒံးဘၣ်, ခီဖျိလၢယသးစၢ်, ခီဖျိလၢယထီၣ်ကၠိအဃိန့ၣ် ယကဘၣ်မၤလီၤတဲာ်ယဖိဧါ. မ့တမ့ၢ်ဒီးပှၤနီၤဒ်န့ၣ်တဲဒၣ်လၢ ယမိၢ်ပှၢ်ဒီးယကစၢ်လီၤနီၤ, ယမ့ၢ်ဒၢထီၣ်ဒီး ယမ့ၢ်တသးလီယဖိဒီး ယထူလီၤတဲာ်ကွံာ်အီၤသ့လီၤနီၤ. တၢ်ကတိၤဒ်န့ၣ်သ့ၣ်တဖၣ် တၢ်ပာ်လုၢ်ပာ်ပှ့ၤဝဲဒၣ် တၢ်သးသမူတဝဲန့ၣ် တအိၣ်ဝဲဒၣ်ဘၣ်နီၤ. ပှၤအမဲရကၤဖိသ့ၣ်တဖၣ်အါတက့ၢ်ကဲထီၣ်ဝဲဒၣ်ပှၤဒ်သိးစိဒိၣ်ကမိရၤတဝဲ, ဒီး Charlie Kirk မ့ၢ်ဝဲဒၣ်ပှၤတဂၤလၢအကတိၤတၢ်မ့ၢ်တၢ်တီနီၤ. အဝဲတဲဝဲဒၣ်နီၤ, ကစၢ်ယွၤသ့ၣ်ညါဝဲဒၣ်ပှၤနီၤ, လၢပအိၣ်လၢပမိၢ်အဒၢလီၢ်ပူၤလံၤလံၤ. အဃိသတးန့ၣ်နီၤ, တၢ်လၢဖိသၣ်တဂၤဒၢထီၣ်န့ၣ်နီၤ, အသးသမူအိၣ်လံ ကစၢ်ယွၤသ့ၣ်ညါဝဲဒၣ်လံ. ပမၤသံ, ပမၤလီၤတဲာ်အီၤန့ၣ်မ့ၢ်ဒၣ် ပမၤသံဝဲဒၣ်ဖိသၣ်လီၤ. ဘၣ်ဆၣ်ဒီးပှၤလၢအမ့ၢ်ဝဲဒၣ် left wing နီၤ, left wing စံးတၢ်န့ၣ် ပှၤစုစ့ၣ်နီၤ, Democrat ဝဲန့ၣ်နီၤ, ဘၣ်တၢ်ကိးဝဲဒၣ်လၢပှၤစုစ့ၣ်နီၤ. အဃိသတးန့ၣ် မ့မ့ၢ်ဝဲဒၣ်လၢပှၤစုစ့ၣ်တကပၤဒ်န့ၣ်နီၤ, တဲဝဲဒၣ်လၢနီၤ, ပှၤဖိသၣ်လၢအဒၢထီၣ်န့ၣ် အသးသမူ အကစၢ်တဝဲန့ၣ် အိၣ်မူတသ့ဒံးဘၣ်, ဒိးသန့ၤသးလၢအမိၢ်လီၤ. အဃိသတးန့ၣ် အမိၢ်မ့ၢ်တသးလီဒီး ထုးလီၤတဲာ်ကွံာ်ဝဲဒၣ်အီၤန့ၣ်နီၤ. က့ဒီပုၢ်ဝဲၢ် သုတၢ်ထံၣ်အိၣ်ဝဲဒၣ်လၢဖဲလဲၣ်တခီလဲၣ်အီၤဒ်န့ၣ် တမ့ၢ်ဝဲဒၣ်လၢယဟဲ debate ဝဲဒၣ်သုဖဲအံၤဘၣ်နီၤ. အိၣ်ဒၣ်ယရှဲပၠးဝဲဒၣ် Charlie Kirk မ့ၢ်ဝဲဒၣ်ပှၤတဂၤလၢနီၤ, ကတိၤန့ၢ်ခဲဒၣ်လၢ အဝဲန့ၣ်ဖိသၣ်သ့ၣ်တဖၣ် ဒ်သိးတၢ်တမၤလီၤတဲာ်သံအီၤတဂ့ၤအဂီၢ်, အဝဲမ့ၢ်ဝဲဒၣ်ပှၤတဂၤလၢ အဃုထၢဝဲဒၣ်သးသမူ, ဘၣ်ဆၣ်ဒီး Democrat တထံၣ်ဝဲဒၣ်ဒ်န့ၣ်ဘၣ်နီၤ. Democrat ထံၣ်ဝဲဒၣ်လၢအမ့ၢ်ပှၤတဂၤလၢအထီဒါဒၣ်ပိာ်မုၣ်ပိာ်မၢၤတၢ်ခွဲးတၢ်ယာ်တဝဲ, ဘၣ်ဆၣ်ဒီးဒီပုၢ်ဝဲၢ် ပကဲပိာ်မုၣ်ပိာ်မၢၤန့ၣ် ပအဲၣ်ဒိးအိၣ်ဒီးပတၢ်ခွဲးတၢ်ယာ် ဒီးပအဲၣ်ဒိးဝဲဒၣ်လၢတၢ်ကပာ်လံာ်ပာ်ကဲပှၤစ့ၢ်ကီးလီၤ. ဘၣ်ဆၣ်ဒီးတၢ်မၤလီၤတဲာ်ဖိ လၢအဂ့ၢ်အကျိၤတအိၣ်ဘၣ်န့ၣ်နီၤ, တၢ်န့ၣ်တမ့ၢ်ဝဲဒၣ်တၢ်ခွဲးတၢ်ယာ်ဘၣ်, မ့ၢ်ဝဲဒၣ်တၢ်မၤသံမၤဝီတၢ်, တၢ်မၤသံတၢ်သးသမူဒီး မ့ၢ်ဝဲဒၣ်တၢ်လၢအတဘၣ်ဝဲဒၣ်ကစၢ်ယွၤအသးဘၣ်နီၤ. နမ့ၢ်ကွၢ်ဝဲဒၣ်အါတက့ၢ် ပအိၣ်ဟဲဝဲဒၣ်လၢကီၢ်မုၢ်ထီၣ်တပၤန့ၣ်နီၤ, တၢ်မၤလီၤတဲာ်ဖိန့ၣ် မ့ၢ်ဝဲဒၣ်တၢ်တခါလၢ အလီၤသးဘၣ်အၢဝဲဒၣ်လၢပှၤတဝၢပူၤနီၤ, စံးတၢ်န့ၣ်နီၤ, မ့ၢ်ဝဲဒၣ်ဒ်သိးနမၤသံတၢ်လီၤနီၤ, ပှၤကကွၢ်နၤဒီးပှၤတဘၣ်သးဘၣ်, ဒ်န့ၣ်အသိးကစၢ်ယွၤတဘၣ်သးစ့ၢ်ကီးဘၣ်နီၤ. ဘၣ်ဆၣ်ဒီးလၢကီၢ်မုၢ်နုာ်ဝဲအံၤန့ၣ်နီၤ, ပှၤလၢအတူၢ်လိာ်ဝဲဒၣ်တၢ်မၤလီၤတဲာ်သံဖိသၣ်န့ၣ်အိၣ်ဝဲဒၣ်, ဒီးပှၤတနီၤနီၤန့ၣ်နီၤ, တမ့ၢ်လၢတၢ်ဂ့ၤလၢ အတၢ်အိၣ်ဆူၣ်အိၣ်ချ့ဧါ, တမ့ၢ်တၢ်ဂ့ၢ်တၢ်ကျိၤလၢ ပကတဲဒ်လဲၣ် အသံအကၣ်အိၣ်မူနီၤဘၣ်, ဘၣ်ဆၣ်ဒီးခီဖျိလၢအမံဃုာ်ပိာ်ခွါဒၢထီၣ်ဒီး တသးလီဖိဘၣ်မၤလီၤတဲာ်ဒ်န့ၣ် အိၣ်ဝဲဒၣ်အါမးန့ၣ်လီၤနီၤ. အဝဲန့ၣ်မ့ၢ်ဒၣ်တၢ်တၢတထံၣ်လၢ Charlie Kirk ညီနုၢ် debate ဝဲဒၣ်နီၤ, ဒီးအဝဲ debate တၢ်သ့ဒိၣ်မးအဃိသတးန့ၣ်နီၤ, အါစုအါဘျီန့ၣ်နီၤ, ပှၤဟဲ debate ဝဲဒၣ်အီၤန့ၣ် ပှၤတနၢၤကြီဝဲဒၣ်ဘၣ်နီၤ. ဘၣ်မနုၤဃိလဲၣ်, တၢ်လၢအဝဲတဲသ့ၣ်တဖၣ်န့ၣ် တမ့ၢ်ဝဲဒၣ်လၢအစံးတၢ်ကတိၤတၢ်သ့တမံၤဃီဒ်န့ၣ်အဃိဘၣ်, မ့ၢ်ဝဲဒၣ်တၢ်လၢအမ့ၢ်ဝဲဒၣ် တၢ်မ့ၢ်တၢ်တီ လၢတၢ်န့ၣ်အဃိဒၣ်ဝဲန့ၣ်နီၤ, ပှၤသးဟ့ဝဲဒၣ်အီၤ, တၢ်လၢတၢ်မ့ၢ်တၢ်တီန့ၣ် နတဲန့ၣ်ပှၤသးဟ့ဝဲဒၣ်လီၤ. ဒီးလီၤဆီဒၣ်တၢ်လၢအဝဲသံဝဲဒၣ်ခဲခဲအံၤန့ၣ်နီၤ, ယထံၣ်ဝဲဒၣ်လၢ Democrat သ့ၣ်တဖၣ်န့ၣ်နီၤ, အဝဲတဲဒၣ် Charlie Kirk တဝဲန့ၣ် အကြၢးသံဝဲဒၣ်နီၤ, ခီဖျိလၢအမ့ၢ်ပှၤတဂၤလၢ ကတိၤတရီတပါဝဲဒၣ်ပှၤ immigrant သ့ၣ်တဖၣ်နီၤ, အမ့ၢ်ဝဲဒၣ်ပှၤတဂၤလၢ တူၢ်လိာ်ဝဲဒၣ်တၢ်စိာ်ဝဲဒၣ်ကျိဝၣ်ဂိၢ်နီၤ, ဒီးအမ့ၢ်ပှၤတဂၤလၢ အကတိၤဟးဂီၤဝဲဒၣ် ပှၤလၢအကဲဝဲဒၣ် LGBTQ သ့ၣ်တဖၣ်နီၤ. ဘၣ်ဆၣ်ဒီးဒီပုၢ်ဝဲၢ် ယဒိကနၣ်ဝဲဒၣ်တၢ်ကတိၤန့ၣ်နီၤ, တၢတထံၣ် အဝဲတမ့ၢ်ဝဲဒၣ်လၢအသးဟ့ဝဲဒၣ်ပှၤလၢအကဲဒၣ် immigrant သ့ၣ်တဖၣ်ဘၣ်. အဝဲတဲဝဲဒၣ်လၢ ပဟဲနုာ်လၢပှၤထံပှၤကီၢ်န့ၣ် ပကဘၣ်ဟဲနုာ်လၢအဖိးသဲစးလီၤ. တၢ်ဝဲန့ၣ်န့ၣ် အိၣ်ဝဲဒၣ်လၢထံကီၢ်ကိးဘ့ၣ်ဒဲးလီၤ. ဘၣ်ဆၣ်ဒီး Democrat သ့ၣ်တဖၣ် အဝဲသ့ၣ်အတၢ်ထံၣ်ဒၣ်ဝဲန့ၣ်နီၤ, အဲၣ်ဒိးသူၣ်ထီၣ်ဝဲဒၣ်ဟီၣ်ခိၣ်လၢဒ်လဲၣ်တကလုာ်လဲၣ်, ထံကီၢ်ဒ်လဲၣ်တကလုာ်လဲၣ် ပတသ့ၣ်ညါဘၣ်. ထံကီၢ်တဘ့ၣ်လၢတၢ်သိၣ်တၢ်သီတၢ်ဘျၢတအိၣ်ဘၣ်. ထံကီၢ်တဘ့ၣ်လၢ ပှၤကွၢ်ဖဲပှၤမိၣ်သးဟဲနုာ် ကွၢ်ဖဲပှၤမိၣ်သးဟးထီၣ် ပှၤအၢဧါပှၤဂ့ၤဧါန့ၣ်နီၤ, နမ့ၢ်တစံးဘၣ်န့ၣ် ထံကီၢ်ဝဲန့ၣ် ကဲထီၣ်ထံကီၢ်သ့ဒံးဧါနီၤ. Charlie Kirk တဝဲန့ၣ် အဝဲအတၢ်ဆၢထၢၣ်ဘၣ်ဃးဒီးလၢ immigrant န့ၣ်နီၤ, မ့ၢ်ဒၣ် ပတူၢ်လိာ်ဝဲဒၣ် immigrant ဘၣ်ဆၣ်ဒီးပှၤကဘၣ်စံးဝဲဒၣ် ဒ်သိးလဲၤခီဖျိဝဲဒၣ် ပအိၣ်ဟဲလၢဘၣ်ကီဘၣ်ခဲနီၤ, လဲၤ interview လဲၤ background check ဒ်န့ၣ် ကဘၣ်အိၣ်ဝဲဒၣ်မ့ၢ်နီၤ. ဘၣ်ဆၣ်ဒီး Democrat တပၤတထံၣ်ဝဲဒၣ်ဒ်န့ၣ်ဘၣ်. ဘၣ်ဃးဝဲဒၣ်လၢအတၢ်ထံၣ်ဝဲဒၣ်လၢ LGBTQ န့ၣ်နီၤ, တမ့ၢ်ဝဲဒၣ်လၢအသးဟ့ဝဲဒၣ် ပှၤလၢအကဲဝဲဒၣ် အသး အကဲပိာ်မုၣ်အသးလီၤပိာ်ခွါ ကဲပိာ်ခွါသးလီၤပိာ်မုၣ်ဒ်န့ၣ်သ့ၣ်တဖၣ်ဘၣ်. ဘၣ်ဆၣ်ဒီးနထံၣ်ဝဲဒၣ်လၢအမဲရကၤလီၤနီၤ, ပှၤသ့ၣ်တဖၣ် ပှၤသ့ၣ်တဖၣ်စံးတၢ်န့ၣ်နီၤ ပှၤတနီၤလီၤနီၤ, တမ့ၢ်ဒၣ်ပှၤခဲလၢာ်ဘၣ်, လၢယသမူသကိးပှၤလၢယသ့ၣ်ညါအကျါလၢအမ့ၢ်ဝဲဒၣ် LGBTQ အိၣ်ဝဲဒၣ်ဒီး အဝဲသ့ၣ်တဖၣ်န့ၣ်နီၤ အိၣ်မူဒၣ်လီၤယူးယီၣ်ပာ်ကဲလီၤနီၤ. တမ့ၢ်ပှၤသ့ၣ်တဖၣ်လၢပကတဲတၢ်လဲၣ် ဟးကတိၤဂ့ၢ်လိာ်တၢ်လၢ ပကတဲတၢ်လဲၣ် တၢ်လၢအထီဒါဝဲဒၣ်န့ဆၢၣ်ဘၣ်နီၤ. ဒီးညီနုၢ်အဝဲ debate ဝဲဒၣ် LGBTQ န့ၣ်နီၤ ဒ်သိးပှၤလၢအသးလီၤပိာ်ခွါသ့ၣ်တဖၣ်နီၤ, ဒီးကူကၤဒ်သိးပိာ်မုၣ်တဝဲဒီးကိးလီၤဝဲဒၣ်အသးလၢပိာ်မုၣ် ဘၣ်ဆၣ်ဒီးဒီပုၢ်ဝဲၢ် နကူကၤဒ်သိးပိာ်မုၣ်နာ်က့ နတကဲပိာ်မုၣ်ဘၣ်န့ၣ် နတကဲပိာ်မုၣ်ဘၣ်လီၤ. နလဲၤဘျၣ်ကွံာ်နဒံးချံနာ်က့ နတကဲပိာ်မုၣ်ဘၣ်န့ၣ် နတကဲပိာ်မုၣ်ဘၣ်လီၤ. လၢကၠီၣ်တဲၣ်ကီၢ်န့ၣ်နီၤ ကထၢအိၣ်ဒီဒူၣ်နီၤ, ပှၤလၢအဝဲန့ၣ် အကဲပိာ်ခွါဒီးအက့ၤတ့ပိာ်မုၣ်သးနီၤ, အမၤသးဒ်သိးပိာ်မုၣ် နကွၢ်န့ၣ်လီၤဂာ်ပိာ်မုၣ်စဲးဂ့ၤဒိၣ်မ့ၢ်ဒံးပိာ်မုၣ်ဒံး. ဘၣ်ဆၣ်ဒီးအဝဲသ့ၣ်တဖၣ်န့ၣ် တကိးလီၤသးလၢပှၤပိာ်မုၣ်စ့ၢ်စ့ၢ်ဘၣ် မ့ၢ်ဧါနီၤ, အဝဲသ့ၣ်သ့ၣ်ညါဝဲဒၣ်လၢအမ့ၢ်ဝဲဒၣ်ကထၢလီၤနီၤ, အမ့ၢ်ဒၣ်ပိာ်ခွါလၢအဆီတလဲအက့ၢ်အဂီၤဆူပိာ်မုၣ်လီၤ. တမ့ၢ်ဝဲဒၣ်အိၣ်ဖျဲၣ်ဒ်သိးပိာ်မုၣ်, ဘၣ်ဆၣ်ဒီးနီၤ အမဲရကၤဝဲအံၤန့ၣ်နီၤ ဘၣ်တၢ်ဆီတလဲဝဲဒၣ်န့ဆၢၣ်နီၤ, အဲၣ်ဒိးတဲန့ၢ်ဆူၣ်ဝဲဒၣ်လၢ ပိာ်ခွါန့ၣ်ကဲ ပိာ် ပိာ်ခွါလၢအဆီတလဲသးလၢကဲပိာ်မုၣ်န့ၣ် အလိၤဟဲသ့ အဒၢသ့ အအိၣ်ဖျဲၣ်ဖိသ့ လၢဖဲလဲၣ်. တၢ်န့ၣ်တမ့ၢ်န့ဆၢၣ်ဘၣ် တကဲထီၣ်နီတဘျီဘၣ်. လၢဟီၣ်ခိၣ်ကဲထီၣ်အပူၤကွံာ်န့ၣ် အနံၣ်ကထိကထိတုၤလၢခဲအံၤ တအိၣ်ဝဲဒၣ်နီတဘျီဘၣ်မ့ၢ်ဧါ. အဝဲ debate ဝဲဒၣ်တၢ်သ့ၣ်တဖၣ်န့ၣ်လီၤ. အဃိသတးန့ၣ် ဘၣ်မနုၤဃိလၢ Democrat သ့ၣ်တဖၣ်တဲဝဲဒၣ်လၢအတၢ်သးဟ့ ပှၤလၢအကဲ lesbian LGBTQ လဲၣ်နီၤ. အတသးဟ့ဝဲဒၣ်ဘၣ်, အပာ်ဖျါဝဲဒၣ်နီၤ တၢ်မ့ၢ်တၢ်တီလီၤမ့ၢ်ဧါနီၤ. ပှၤလၢအကဲ gay တဂၤန့ၣ် ပပာ်ကဲအီၤသ့လီၤ. ပှၤလၢအကဲ lesbian တဂၤန့ၣ် ပဘၣ်ပာ်ကဲအီၤစ့ၢ်ကီးလီၤ ဒီးပပာ်ကဲစ့ၢ်ကီးလီၤ. ဘၣ်ဆၣ်ဒီးနီၤ ပှၤတဂၤလၢအကဲပိာ်ခွါနီၤ ဘၣ်ဆၣ်ဒီးအတဲလီၤန့ၢ်ဆူၣ်သးလၢအကဲပိာ်မုၣ်န့ၣ်အီၤဒ်န့ၣ်နီၤ တၢ်ဝဲန့ၣ်န့ဆၢၣ်ဒၣ်လဲာ်တတူၢ်လိာ်ဝဲဒၣ်ဘၣ်နီၤ တမ့ၢ်ထဲ Charlie Kirk ဘၣ်နီၤ. ဒီးအဂၤတမံၤ အဝဲ debate ဝဲဒၣ်ဘၣ်ဃးဝဲဒၣ်လၢ Second Amendment, Second Amendment စံးတၢ်န့ၣ်နီၤ လၢကီၢ်အမဲရကၤဝဲအံၤန့ၣ် လၢတၢ်သူၣ်ထီၣ်ဝဲဒၣ်ထံကီၢ်ခီၣ်ထံးတဝဲန့ၣ်နီၤ အိၣ်ဝဲဒၣ်ဒီး Second Amendment. တၢ်လၢ Second Amendment ပူၤန့ၣ်နီၤ ပှၤ citizen ကိးဂၤဒဲး တမ့ၢ် citizen ဒၣ်လဲာ်နီၤ ပှၤထံဖိကီၢ်ဖိကိးဂၤဒဲးလီၤမ့ၢ်နီၤ လၢအအိၣ်လၢအမဲရကၤပူၤဒဲးန့ၣ် အိၣ်ဝဲဒၣ် right နီၤ တၢ်န့ၢ်သါလၢ ပှ့ၤဝဲဒၣ်ကျိသ့ ဒီးစိာ်ဝဲဒၣ်ကျိသ့နီၤ. စံးတၢ်န့ၣ် ပှၤကိးဂၤဒဲးန့ၣ် လၢအဟံၣ်ဃီန့ၣ် အဲၣ်ဒိးပှ့ၤဃာ်ကျိန့ၣ် ပှ့ၤဃာ်သ့လီၤ. ဘၣ်ဆၣ်ဒီးနမ့ၢ်အစိာ်န့ၣ်န့ၣ် license ကဘၣ်အိၣ်လီၤဆီဘၣ်ယၤနီၤ. အဃိသတးန့ၣ် Democrat သ့ၣ်တဖၣ်ဒ်န့ၣ် အဝဲအဲၣ်ဒိး မၤလီၤမၢ်ကွံာ်ဝဲဒၣ် Second Amendment rights နီၤ. စံးတၢ်န့ၣ် အဲၣ်ဒိးတြူာ်ကွံာ်ဝဲဒၣ်နီၤ လၢပှၤသုတဖီၣ်ဝဲဒၣ်ကျိနီတဂၤတဂ့ၤ. ဘၣ်ဆၣ်ဒီးဒီပုၢ်ဝဲၢ် ယတဲပျးသုနီၤ, တၢ်ဘျၢဝဲအံၤ တၢ်မ့ၢ်ဆီတလဲအီၤဒၣ်ကယဲၢ်လၢပှၤတဘၣ်ဖီၣ်ကျိနီတဂၤဘၣ်န့ၣ် တၢ်လၢပှၤအၢပှၤသီန့ၣ် ဟးဃုဖီၣ်ဝဲဒၣ်ကျိဘၣ်လီၤနီၤ. အဃိသတးန့ၣ်နီၤ ယထံၣ်ဒၣ်လၢ Democrat တဖၣ်ဒီးယသးန့ၣ်နီၤ, ယသးအၢဒီးယသးဘူးကပှ့ၤထီၣ်နီၤ. နာ်က့ယက့ၤထဲယသးဘၣ်မနုၤဃိလဲၣ်, ယတအဲၣ်ဒိးကဲထီၣ်ပှၤလၢအသူၣ်ဟ့သးဟ့တၢ်ဘၣ်နီၤ. ပှၤလၢအသးဟ့တၢ်ထဲသိး ပှၤလၢ Democrat တပၤန့ၣ် အိၣ်ဒၣ်ပှၤ Democrat လီၤ. နကွၢ်စၢ်ဝဲနီၤ ဝဲန့ၣ် ပှၤလၢအခးသံတၢ်နီၤ လၢအကဲထီၣ်ဝဲဒၣ်လၢတလါအပူၤန့ၣ် Democrat လဲၤလဲၤလီၤနီၤ. ဒီးတမ့ၢ်လၢယတဲပှၤကဲ Democrat န့ၣ် ပှၤအၢကိးဂၤဒဲး တမ့ၢ်ယတဲဒ်န့ၣ်ဘၣ် ဒီပုၢ်ဝဲၢ်ကနၣ်ထံထံနီၤ. ယတဲဒၣ်ပှၤလၢအါတက့ၢ်တဝဲ အါတက့ၢ် ဒီးနမ့ၢ်တပာ်လၢအါတက့ၢ်အကျါဘၣ်န့ၣ်ဝံၤလီၤနီၤ. ဒီး ဒီပုၢ်ဝဲၢ် ပှၤမၤသံဝဲဒၣ် Charlie Kirk ပှၤခးသံဝဲဒၣ်အံၤန့ၣ်နီၤ, နမ့ၢ်တကးပှၤတဂၤဒၣ်လဲာ်န့ၣ် တလိၣ်နတဲနီတမံၤဘၣ်မ့ၢ်ဧါနီၤ, နအိၣ်ကစုဒုဝံၤလီၤ. နာ်က့သ့ၣ်န့ၣ်နီၤ အဝဲသ့ၣ်ကွဲးလီၤဝဲဒၣ် post နီၤ တဲဒၣ်လၢ အတၢ်သံန့ၣ်ဂ့ၤလီၤ အလီၤဂာ်လၢအသးခုဝဲဒၣ်နီၤ. ဒီးယကွၢ်န့ၣ်နီၤ လိာ်သးဘၣ်အၢဒိၣ်မး ဒီပုၢ်ဝဲၢ်နီၤ, ပှၤတဂၤလၢနသးဟ့အီၤထဲလဲၣ်ထဲလဲၣ်မ့ၢ်သံန့ၣ်နီၤ နတကြၢးသးခုဘၣ်. ဘၣ်မနုၤဃိလဲၣ်နီၤ, ကစၢ်ယွၤတဟ့ၣ်ပှၤသးဒ်န့ၣ်ဘၣ်နီၤ. ကစၢ်ယွၤတအဲၣ်ဝဲဒၣ်လၢပကကဲပှၤလၢအသးဟ့တၢ်ဒ်န့ၣ်တကလုာ်ဘၣ်နီၤ. အဝဲသ့ၣ်တဖၣ်ကိးဝဲဒၣ် Charlie Kirk လၢပှၤသးဟ့တၢ်, ဘၣ်ဆၣ်ဒီး Charlie Kirk ရၤလီၤဝဲဒၣ်နီၤ တၢ် message လၢအကဲတၢ်အဲၣ်တၢ်ကွံနီၤ, လၢအဝဲန့ၣ်သိၣ်လီၤသီလီၤဝဲဒၣ်နီၤ, ဒ်သိးလၢပှၤကဘၣ်အဲၣ်ဟံၣ်ဖိဃီဖိ, ကဘၣ်အဲၣ်အဖိအမါ, ကဘၣ်အဲၣ်အထံကီၢ်, တၢ်ဝဲန့ၣ်န့ၣ်မ့ၢ်ဝဲဒၣ်တၢ်ဂ့ၤလီၤနီၤ. ဘၣ်ဆၣ်ဒီးနီၤ Democrat သ့ၣ်တဖၣ်န့ၣ် ဟံးန့ၢ်ဒၣ်တၢ်လၢအဲၣ်ဒိးဟံးန့ၢ်ဒၣ်နီၤ, မ့ၢ်ဝံၤန့ၣ်နီၤ သးခုဝဲဒၣ်လၢ Charlie Kirk သံနီၤ. ယဆိကမိၣ်မ့ၢ်နီၤ နမ့ၢ်တစဲးအီၤဒၣ်လဲာ်န့ၣ်နီၤ အမါအိၣ်တ့ၢ်ဒံးနီၤ, အဖိခံဂၤမ့ၢ်ဧါနီၤ, ဖိသၣ်ခံဂၤန့ၣ် ကကဲဝဲထီၣ်ဝဲဒၣ်အဝဲန့ၣ် အပၢ်တအိၣ်ဘၣ်မ့ၢ်ဧါနီၤ. တၢ်ဆိကမိၣ်ဒ်န့ၣ်တကဲဒိၣ်ဘၣ်နီၤ, အဃိသတးန့ၣ် ယကွၢ်လီၤနီၤ, ပှၤလၢယသ့ၣ်ညါနီၤလၢအကဲ Democrat နီၤ, ဘီန့ၣ် အ post လီၤဝဲဒၣ်တၢ်ဒ်န့ၣ်လၢ ဒ်သိးအသးခုဝဲဒၣ်လၢ Charlie Kirk သံမ့ၢ်နီၤ, ပှၤယပှံထီၣ်ညါနီၤ, ယပှံထီၣ်ညါ ယဘူးကလဲၤတဲဆၢဘၣ်ဆၣ်ဒီး ယပၢၤက့ၤသး ဘၣ်မနုၤဃိလဲၣ်နီၤ, ပတဘၣ်သးဟ့တၢ်ဘၣ်နီၤ, တၢ်လၢတၢ်သးဟ့န့ၣ် အမၤသံတၢ်နီၤ, တၢ်လၢအမၤသံ Charlie Kirk ဝဲအံၤန့ၣ် တမ့ၢ်ဝဲဒၣ်ကျိဘၣ်, မ့ၢ်ဒၣ်တၢ်သးဟ့နီၤ. ကျိမ့ၢ်အိၣ်လၢနမဲာ်ညါထဲလဲၣ်ထဲလဲၣ်ဘၣ်ဆၣ် နမ့ၢ်တသးဟ့ပှၤတဂၤန့ၣ် တမ့ၢ်လၢနကခးသံ တမ့ၢ်လၢနကမၤသံဘၣ်နီၤ, မ့ၢ်ဧါ, ထဲဒၣ်လီၤလၢတၢ်ဒုးပျီလၢပှၤဒုးလိာ်သးလီၤ. ဘၣ်ဆၣ်ဒီး နမ့မ့ၢ်ဝဲဒၣ်ပှၤ normal န့ၣ်နီၤ, နမ့ၢ်တအိၣ်ဒီးတၢ်သးဟ့ဘၣ်န့ၣ် ကျိဂ့ၤဒီဂ့ၤ တၢ်မနုၤအိၣ်လၢနမဲာ်ညါအံၤ တမ့ၢ်လၢနကဟံးထီၣ်ဒီးနကမၤသံတၢ်ဘၣ်. အဃိန့ၣ် တၢ်လၢအမၤသံတၢ်န့ၣ် တမ့ၢ်ကျိဘၣ်, တၢ်လၢအမၤသံတၢ်န့ၣ်နီၤ မ့ၢ်ဝဲဒၣ်တၢ်သးဟ့ဒၣ်ဝဲနီၤ. ဒီးတနံၤညါအံၤတဝဲန့ၣ်နီၤ Charlie Kirk တဝဲန့ၣ် အဝဲမ့ၢ်ဝဲဒၣ် Turning Point USA founder နီၤ, အဝဲအ non-profit တခါအံၤန့ၣ် ကိးဝဲဒၣ်လၢ Turning Point USA နီၤ, ဒီးအဝဲအိၣ်ဝဲဒၣ်ဒီး follower အါမးနီၤ, စံးတၢ်န့ၣ် ပှၤလၢအစဲးအီၤအိၣ်လီၤမ့ၢ်နီၤ, တၢ်နကဲပှၤကညီတဂၤန့ၣ် န့ဆၢၣ်လီၤ, ပှၤစဲးနၤအိၣ် ပှၤသးဟ့နၤအိၣ် ညီနုၢ်လီၤနီၤ. ဒီး ပှၤတူၢ်လိာ်ဝဲဒၣ်အီၤအိၣ်ဝဲဒၣ်အါမး ဒီး Turning Point USA အဝဲန့ၣ်အ member မ့ၢ်နီၤ လၢအဝဲဒၣ်လၢ Utah တဝဲန့ၣ် ကွဲမုာ်ဝဲဒၣ်အီၤနီၤ လၢအဝဲကဟဲဒီးကတိၤတၢ်ဒီး debate ဒီးညီနုၢ်န့ၣ် အဝဲ debate ဝဲဒၣ်လၢဒ်သိးတၢ်ပျီပူၤဒ်န့ၣ်တဝဲမ့ၢ်နီၤ. ဒီးအဝဲလဲၤဝဲဒၣ်လၢနီၤ အဝဲန့ၣ် Utah Valley University ပှၤကၠိဖိသ့ၣ်တဖၣ်န့ၣ် သူၣ်ပိၢ်သးဝးဝဲဒၣ်နီၤ လၢကထံၣ်ဘၣ်ဝဲဒၣ် Charlie Kirk ဒီးပှၤလၢအတအဲၣ်ဒိးထံၣ်ဝဲဒၣ်အီၤ ဒီးပှၤလၢအတတူၢ်လိာ်ဝဲဒၣ်န့ၣ် အိၣ်စ့ၢ်ကီးဝဲဒၣ်နီၤ. ဒီးပှၤအိၣ်ဝဲဒၣ်တဒူၣ်နီၤ လၢအဝဲန့ၣ် တီထီၣ်ဝဲဒၣ် petition မ့ၢ်နီၤ ဃ့ထီၣ်ဝဲဒၣ်လၢဒ်သိး Charlie Kirk သုတဟဲဝဲဒၣ်လၢ Utah Valley University ဝဲတဂ့ၤန့ၣ်နီၤ အဝဲသ့ၣ်ဒုးအိၣ်ထီၣ်ဝဲဒၣ် petition လၢ online signature န့ၢ်ဝဲဒၣ်လၢတကထိညါ. ဘၣ်ဆၣ်ဒီးပှၤလၢအဲၣ်ဒိးထံၣ်ဝဲဒၣ် Charlie Kirk န့ၣ်နီၤ အိၣ်အါဒိၣ်န့ၢ်ဒံးဝဲဒၣ် ပှၤလၢအတအဲၣ်ဒိးထံၣ်ဝဲဒၣ်အီၤနီၤ. အဃိသတးန့ၣ်နီၤ တၢ်တနံၤန့ၣ် တၢ်စံးဝဲဒၣ်နီၤ ပှၤကၠိဖိသ့ၣ်မ့ၢ်ဂ့ၤနီၤ ဒီးပှၤပာ်ဖှိၣ်သးန့ၣ် ကအိၣ်ဝဲဒၣ်လၢ3000 ညါ ဒီပုၢ်ဝဲၢ် 3000 ညါ ဒီး လီၤဂာ်လၢတၢ်ရဲၣ်တၢ်ကျဲၤန့ၣ် ပီစးထီၣ်လီၤနီၤ. ဘၣ်သ့ၣ်သ့ၣ် အဝဲကတိၤလီၤတၢ်သ့ၣ်ကဝံၤလံ နာ်က့သ့ၣ်န့ၣ် တၢ်သံကွၢ်စံးဆၢလၢအကလဲၤဝဲဒၣ် debate န့ၣ်နီၤ တစးထီၣ်ဒံးဘၣ်နီၤ ပီစးထီၣ်လီၤနီၤ ပှၤသံကွၢ်သၢတဂၤတဝဲနီၤ. ဒီးမ့ၢ်ဝဲဒၣ်ဖဲန့ၣ်န့ၣ် လၢ12 နၣ်ရံၣ် အမံးနံး 20 ဖဲန့ၣ်ဒၣ်ဝဲနီၤ ကျိသီၣ်ထီၣ်ဝဲဒၣ်နီၤ ကျိသီၣ်ထီၣ်ဝဲဒၣ်ဘျီဒ်န့ၣ်နီၤ Charlie Kirk တဝဲန့ၣ်နီၤ ဘၣ်တၢ်ခးဝဲဒၣ်လၢအကိာ်ဘိတီတီလီၤနီၤ. ဒီးတၢ်ကစီၣ်ဝဲန့ၣ်ဟဲထီၣ်တဘျီဃီန့ၣ်နီၤ ယတဆိကမိၣ်ဝဲဒၣ်လၢ အဝဲကသံဘၣ်နီၤ မ့ၢ်ဘၣ်တဲတီတီန့ၣ် ယဆိကမိၣ်ဒၣ် အိ ပှၤကခးဘၣ်အစုခီၣ်ဧါ ဘၣ်မနုၤဃိလဲၣ် ညီနုၢ်အဝဲဟါန့ၣ် အဝဲအိၣ်ဒီးအကစၢ် security အ team ဒၣ်ဝဲနီၤ. ဒီးပှၤအိၣ်ဒီဒူၣ်ဒီထၢဒ်န့ၣ်နီၤ ပှၤကခးနၤတီတီတထံၣ်လၢနသံကၢ်န့ၣ်န့ၣ်နီၤ မ့တမ့ၢ်လၢအ plan လီၤဝဲဒၣ်ဘၣ်. မ့တမ့ၢ်လၢပှၤတဂၤန့ၣ် ကဲဝဲဒၣ် professional assassination နီၤ စံးတၢ်န့ၣ် ပှၤကူၣ်မၤသံတၢ်လိၤတီတီကၢ်န့ၣ်လၢ အစုသ့ၣ်ခီၣ်ဘးလၢအခးကျိန့ၣ်နီၤ တကဲထီၣ်ညီညီဘၣ်နီၤ. ဘၣ်ဆၣ်ဒီးယတၢ်ဆိကမိၣ်ကမၣ်နီၤ နကထံၣ်ဝဲဒၣ်လၢ video ဝဲန့ၣ်နီၤ လီၤသးဘၣ်ဒိညါနီၤ အဝဲအသွံၣ်ဟဲဖှီၣ်လီၤဝဲဒၣ်နီၤ. ဘျီဒ်န့ၣ်နီၤ တၢ်တၢထီၣ်တၢလီၤဝဲဒၣ်တဘျီဃီနီၤ security သ့ၣ်တဖၣ်န့ၣ် လဲၤဂီၤဃာ်ဝဲဒၣ်အီၤ ဒီးပှၤဆှၢဝဲဒၣ်အီၤလၢအဝဲန့ၣ် တၢ်ဆါဟံၣ်တဘျီဃီနီၤ airlift နီၤ လၢ helicopter လီၤ. ဒီး တၢ်သးအုးဖးဒိၣ်နီၤ ပှၤအါဂၤဆၢမုၢ်လၢ်ဝဲဒၣ်လၢ အဝဲ အသုတသံတဂ့ၤနီၤ. ဘၣ်ဆၣ်ဒီး ပှၤဒိးန့ၢ်ဘၣ်ဝဲဒၣ်တၢ်ကစီၣ်လၢနီၤ အဝဲသံဝဲဒၣ်နီၤ ကမ့ၢ်ဝဲဒၣ်လၢတနၣ်ရံၣ်ဖဲန့ၣ်ဧါနီၤ. ဒီးဖဲန့ၣ်ဒၣ်ဝဲန့ၣ်နီၤ တၢ်ဖီၣ်ဝဲဒၣ်ပှၤတဂၤခံဂၤနီၤ အဆိကတၢၢ်တဂၤန့ၣ် မ့ၢ်ဒၣ် Joe Zhang နီၤ. ဒီးပှၤတဂၤအံၤန့ၣ် ဘၣ်တၢ်ဖီၣ်ဝဲဒၣ် ယဆိကမိၣ်ကဲ တၢ်ဂီၤတခါလၢ ကလၤဝါ သးပှၢ်ထီၣ်စဲး အဝဲန့ၣ်အခိၣ်သၣ်ဃံလ့ၤနီၤ. ဘၣ်ဆၣ်ဒီးတဲဒၣ်လၢပှၤပျၢ်လီၤက့ၤဝဲဒၣ်အီၤနီၤ အဝဲ တမ့ၢ်ဒၣ်ပှၤခးတၢ်ဘၣ်. ပှၤဖီၣ်စ့ၢ်ကီးဝဲဒၣ်ပှၤခံဂၤတဂၤလၢအကဲဒၣ် Zachariah Qureshi နီၤ. ဒီးပှၤတဂၤစ့ၢ်ကီးန့ၣ်နီၤ တၢ်သမံသမိးဝဲဒၣ်အီၤဝံၤအီၤဒ်န့ၣ် ဘၣ်တၢ်ပျၢ်လီၤက့ၤဝဲဒၣ် ဒီးဒီပုၢ်ဝဲၢ် ပှၤ3000 နီၤ, ပှၤ3000 န့ၣ်နီၤ အိၣ်ပာ်ဃုာ်စ့ၢ်ကီးဝဲဒၣ်ဒီး အဝဲန့ၣ်ပလံးနီၤ, ဒီး security လၢအဝဲကစၢ် security ဘၣ်ဆၣ်ဒီး မတၤခးသံဝဲဒၣ် Charlie Kirk လဲၣ်န့ၣ် ပှၤတသ့ၣ်ညါဘၣ်, ပှၤဖီၣ်တန့ၢ်ဒံးဘၣ် ပှၤဖီၣ်န့ၢ်ဒံးဘၣ်နီၤ. ဒီးခဲအံၤဒၣ်ဝဲန့ၣ် Utah State အဝဲန့ၣ် လီၢ်ကဝီၤပလံးမ့ၢ်ဂ့ၤ FBI မ့ၢ်ဂ့ၤဒၣ်လဲာ်န့ၣ်နီၤ ဖီၣ်လိာ်သးစု, ဒီးအဝဲသ့ၣ်လူၤဃုဝဲဒၣ် ပှၤတဂၤလၢအခးသံဝဲဒၣ် Charlie Kirk ဒီပုၢ်ဝဲၢ် တၢ်တခါအံၤန့ၣ်နီၤ ဘၣ်မနုၤဃိလၢအဝဲသ့ၣ်တကဂီၤဃာ်ဝဲဒၣ် campus တဘျီဃီလဲၣ်, ယဆိကမိၣ်ကဂီၤချုးဘၣ်နီၤ, ပလံးဒီး security အနီၣ်ဂံၢ်ကစှၤနီၤ. အဃိသတးန့ၣ် မတၤလဲၣ်နီၤ, ယအဲၣ်ဒိးသ့ၣ်ညါဝဲဒၣ်နီၤ မတၤလၢအခးသံအီၤလဲၣ်နီၤ. နာ်က့ယတဲဝဲဒၣ်ဘၣ်လီၤနီၤ, ပှၤတဂၤန့ၣ်ဒုးကဘၣ်မ့ၢ်ဒၣ်လၢ Democrat တပၤန့ၣ်လီၤတံၢ်လီၤ. ဒီးကဘၣ်သးဟ့ဝဲဒၣ် Charlie Kirk ဖးဒိၣ်ညါနီၤ, ကဘၣ်သးဟ့ဝဲဒၣ် Charlie Kirk ဖးဒိၣ်ညါ. ဒီး Charlie Kirk ဝဲအံၤန့ၣ်နီၤ အဝဲကဲဝဲဒၣ်တၢ်ဒိတၢ်တဲာ်လၢအဂ့ၤ ပှၤလၢ Democrat တပၤန့ၣ် ထံၣ်ဝဲဒၣ်လီၤလၢအတၢ် debate ဘၣ်ဃးဝဲဒၣ်လၢကျိဂ့ၢ် LGBTQ နီၤ, ဒီးအဝဲန့ၣ် abortion လီၤ. ဘၣ်ဆၣ်ဒီး Charlie Kirk တဝဲန့ၣ် အဝဲမ့ၢ်ဒၣ်ပှၤသးစၢ်တဂၤ လၢ ဆှၢကဒါက့ၤဝဲဒၣ် အမဲရကၤသးစၢ်သ့ၣ်တဖၣ်လၢကျဲလိၤကျဲဘျၢ, အဝဲတဲတၢ်မ့ၢ်တၢ်တီ, သူၣ်ထီၣ်ကဒါက့ၤဝဲဒၣ် ပှၤသးစၢ်သ့ၣ်တဖၣ် လၢကအဲၣ်အထံကီၢ် လၢကအဲၣ်အဟံၣ်ဖိဃီဖိဒၣ်ဝဲ, ဒီးကတူၢ်လိာ်ဝဲဒၣ် န့ဆၢၣ်အတၢ်မ့ၢ်တၢ်တီ, ပိာ်ခွါန့ၣ်ကဲပိာ်ခွါလီၤ. ပိာ်မုၣ်ဆီတလဲအက့ၢ်အဂီၤအဃိ အကဲထီၣ်ပိာ်ခွါတအိၣ်ဘၣ်အသိးန့ၣ် ပိာ်ခွါဆီတလဲအက့ၢ်အဂီၤအဃိန့ၣ် အကဲထီၣ်ပိာ်မုၣ်တအိၣ်ဘၣ်. ဖိသၣ်လၢနဒၢအီၤတဂၤန့ၣ် အသးသမူအိၣ်လီၤ. နမၤလီၤတဲာ်သံအီၤန့ၣ် မ့ၢ်တၢ်လၢအတဘၣ်ကစၢ်ယွၤအသးဘၣ်. မ့ၢ်ဒၣ်တၢ်မၤသံတၢ်လီၤ. တၢ်လၢကျိန့ၣ်တမၤသံတၢ်ဘၣ်. တၢ်လၢအမၤသံတၢ်န့ၣ် မ့ၢ်တၢ်သးဟ့. တၢ်လၢအတဲဝဲဒၣ်သ့ၣ်တဖၣ်န့ၣ် ဒီပုၢ်ဝဲၢ်သုတူၢ်လိာ်တသ့ဘၣ်အိၣ်ဖဲလဲၣ်တထံၣ်လဲၣ်နီၤ. အဝဲမ့ၢ်စ့ၢ်ကီးဝဲဒၣ် ပှၤလၢအကဲထီၣ်ဝဲဒၣ် ဒိဂ့ၤတဲာ်ဘၣ်တဂၤ လၢအပာ်ဖျါထီၣ်ဝဲဒၣ်အတၢ်စူၢ်တၢ်နာ်. အဝဲမ့ၢ်ပှၤတဂၤလၢနီၤ အတၢ်စူၢ်တၢ်နာ် ဆူၣ်ဝဲဒၣ်ဒိၣ်နီၢ်မးလီၤနီၤ. ဒီး Robert Kennedy Jr. မ့ၢ်ဂ့ၤနီၤ, အဝဲပာ်ဖျါထီၣ်ဝဲဒၣ်အတၢ်သးအုးနီၤ လၢ Charlie Kirk တၢ်သံဝဲအံၤ, ဒီး Donald Trump စ့ၢ်ကီးန့ၣ်နီၤ, အဝဲတဲဝဲဒၣ်နီၤ Charlie Kirk မ့ၢ်ပှၤတဂၤလၢနီၤ ထီၣ်ဘးဝဲဒၣ်ပှၤလၢအကကွဲၢ်သ့ၣ်တဖၣ်အသူၣ်အသးဒၣ်ဝဲနီၤ, ပှၤအါဂၤအဲၣ်ဘၣ်ဝဲဒၣ်အီၤနီၤ, ဒီးတၢ်လၢအကဲထီၣ်သးဒီးအီၤန့ၣ် မ့ၢ်ဝဲဒၣ်တၢ်လၢအလီၤပျံၤဒီးတၢ်လၢအလီၤဖုးသံပျီၢ်ဂီၤဒၣ်ဝဲ, တဲဒၣ် Charlie Kirk မ့ၢ်ဝဲဒၣ်ပှၤတဂၤလၢအဟ့ၣ်လီၤဝဲဒၣ် အတၢ်အိၣ်မူဒၣ်ဝဲနီၤ လၢအတၢ်အဲၣ်အထံအကီၢ်ဒၣ်ဝဲ, ဒီးအဝဲအိးထီၣ်ဝဲဒၣ် debate ဒၣ်ဝဲနီၤ တၢ်ကတိၤဂ့ၢ်လိာ်ဘှီလိာ်ဒၣ်ဝဲနီၤ, ဘၣ်မနုၤဃိလဲၣ် အမဲရကၤဝဲအံၤန့ၣ် အိၣ်ဝဲဒၣ်ဒီး freedom of speech မ့ၢ်ဧါ ဒီပုၢ်ဝဲၢ်, တၢ်လၢ freedom of speech န့ၣ်နီၤ မ့ၢ်ဝဲဒၣ်ကျဲလၢနအိးထီၣ်ဝဲဒၣ်တၢ်ကတိၤလၢနကကတိၤဂ့ၢ်လိာ်ဘှီလိာ်သး, နတၢ်ထံၣ်မ့ၢ်တလီၤပလိာ်ဘၣ်ဆၣ်ဒၣ်လဲာ်န့ၣ်နီၤ နကြၢးသ့ကတိၤသကိးတၢ် ပဲာ်ထံနီၤဖးတၢ်, ဒီးပှၤကိးဂၤဒဲးအိၣ်တၢ်ခွဲးတၢ်ယာ်လၢကပာ်ဖျါထီၣ်ဝဲဒၣ်တၢ်ထံၣ်လီၤနီၤ. အဃိန့ၣ်နီၤ Charlie Kirk တဝဲန့ၣ်နီၤ အဝဲမ့ၢ်ပှၤတဂၤလၢနီၤ အဟံးဃာ်ဒၣ် democracy ဒီးတၢ်မ့ၢ်တၢ်တီတဝဲနီၤ ကဲထီၣ်ဝဲဒၣ်နီၤ တၢ်ဒိဂ့ၤတဲာ်ဘၣ်ဒီး Donald Trump ကိးဝဲဒၣ်လၢ Martyrs for Truth and Freedom နီၤ, ပှၤဒူပှၤဃိၤလၢတၢ်မ့ၢ်တၢ်တီဒီးတၢ်သဘျ့အဂီၢ်ဒၣ်ဝဲန့ၣ်လီၤနီၤ. ဒီးအဝဲအံၤန့ၣ်မ့ၢ်ဝဲဒၣ်နီၤ တၢ်ခံးတၢ်နၤ မုၢ်နၤယိာ်အဆၢကတီၢ်လၢအမဲရကၤတၢ်စံၣ်စိၤတဝဲနီၤ, လၢအပူၤကွံာ်တနံၤလီၤ နထံၣ်ဝဲဒၣ်အံၤပာ်ဖျါထီၣ်ဝဲဒၣ်တၢ်ကစီၣ်လၢ Ukraine သးစၢ်မုၣ်တဂၤဒၣ်ဝဲ လၢအဟဲဝဲဒၣ်လၢထံကီၢ်တဘ့ၣ်ဒ်ဘၣ်ကီဘၣ်ခဲတဂၤအသိး ဘၣ်တၢ်ဆဲးသံဝဲဒၣ်လၢပှၤသူဖံးခွါ လၢအဝဲလဲၤတၢ်မၤဟဲက့ၤဒိးဝဲဒၣ် train ဒီပုၢ်ဝဲၢ်, ထံကီၢ်တဘ့ၣ်ဝဲအံၤန့ၣ်နီၤ တၢ်သိၣ်တၢ်သီတၢ်ဘျၢတဃံးဘၣ်, တၢ်ဟ့ၣ်ဂံၢ်ဟ့ၣ်ဘါဝဲဒၣ် ပှၤလၢအအၢအသီသ့ၣ်တဖၣ်, ဒီးပှၤလၢအကတိၤတၢ်မ့ၢ်တၢ်တီတဝဲန့ၣ်နီၤ ဘၣ်တၢ်ကွၢ်ကပာ်ဝဲဒၣ်အီၤနီၤ. ဒီး Charlie Kirk ဝဲအံၤန့ၣ်နီၤ ပှၤကသ့ၣ်နီၣ်ဝဲဒၣ်အါဂၤလီၤ. ပှၤကသ့ၣ်နီၣ်ဝဲဒၣ်အါဂၤလီၤ. ယဲယစံးဝဲဒၣ်အဝဲ debate ဘၣ်မနုၤဃိလဲၣ်နီၤ, တၢ်လၢ debate န့ၣ်နီၤ ထဲဒၣ်ပှၤလၢအပာ်အသးအလဲၢ်လဲၢ်ထီထီလီၤ debate ဝဲဒၣ်သ့. Debate န့ၣ်တမ့ၢ်တၢ်အ့ၣ်လိာ်သးဘၣ်. Debate န့ၣ်မ့ၢ်ဝဲဒၣ်နီၤ နပာ်ဖျါထီၣ်ဝဲဒၣ်နတၢ်ထံၣ် ယပာ်ဖျါထီၣ်ဝဲဒၣ်ယတၢ်ထံၣ်နီၤ, ဒီးမတၤတဂၤ အတၢ်ထံၣ်အတၢ်ဆိကမိၣ်ဒၣ်ဝဲန့ၣ်နီၤ ဘၣ်လဲၣ်မ့ၢ်ဧါနီၤ, အဝဲန့ၣ်ကဲဝဲဒၣ် debate တဝဲနီၤ. ဒီး Charlie Kirk တဝဲအံၤနီၤ လၢအဝဲတၢ်သံဝဲအံၤန့ၣ်နီၤ ပှၤသးအုးဝဲဒၣ်အါမးလီၤနီၤ. ပှၤတနီၤလၢအလဲၤတၢ်က့ၤတၢ်နီၤ တၢ်စံးဝဲဒၣ်လၢကဘီယူၤပျီန့ၣ် အမဲာ်ထံလီၤဝဲဒၣ်, ယမဲာ်ထံလီၤစ့ၢ် ဒီပုၢ်ဝဲၢ်နီၤ ယမဲာ်ထံလီၤစ့ၢ်, ဒီး လၢဟံၣ်ဝါတဝဲန့ၣ်နီၤ ကီၢ်ခိၣ်မၢဝဲဒၣ်လၢတၢ်ထုးလီၤဝဲဒၣ်နီၣ်တယၢ်လၢတၢၣ်တဝါလၢတၢ်ပာ်ဖျါထီၣ်ဝဲဒၣ်တၢ်သးအုး, ဒ်န့ၣ်အသိးလၢ Utah University ဖဲန့ၣ်စ့ၢ်ကီးအထုးလီၤဝဲဒၣ် နီၣ်တယၢ်လၢတၢၣ်တဝါလၢတၢ်ပာ်ဖျါထီၣ်ဝဲဒၣ်တၢ်သးအုး, ဒီးလၢ Congress ပူၤဒၣ်ဝဲန့ၣ်နီၤ Speaker ဒၣ်ဝဲန့ၣ်နီၤ ဃ့ထီၣ်ဝဲဒၣ်လၢ ပှၤကအိၣ်ဘှံးအိၣ်ဘှီးနီၤ လၢတၢ်ဟ့ၣ်တၢ်ယူးယီၣ်လၢ Charlie Kirk အဂီၢ်, ဘၣ်ဆၣ်ဒီး Democrat သ့ၣ်တဖၣ်လၢအသးကံၢ်ပူၤတၢ်သးဟ့အိၣ်ဝဲဒၣ်ဆံးဒိၣ်လဲၣ်န့ၣ် အဝဲသ့ၣ်တဖၣ် မၤတၢထီၣ်တၢလီၤ, ဒီးကတိၤတၢ်ဒိၣ်ဒိၣ်သွါသွါဒီးထီဒါဝဲဒၣ်. ဒီပုၢ်ဝဲၢ် နမ့ၢ်တအဲၣ်ပှၤတဂၤဒၣ်လဲာ်န့ၣ်နီၤ အတၢ်ကတၢၢ်အီၤ ပှၤတဂၤအံၤစူးကွံာ်သးနီၤ ဆိကမိၣ်လၢအဟံၣ်ဖိဃီဖိလၢအအိၣ်တ့ၢ်, အဖိလၢအအိၣ်တ့ၢ်မ့ၢ်ဧါနီၤ, ထဲန့ၣ်အပတီၢ်ဒၣ်လဲာ် မၤဝဲဒၣ်တန့ၢ်တကဲဘၣ်. အဃိသတးန့ၣ် ပှၤသ့ၣ်တဖၣ်အံၤလၢအသးကံၢ်ပူၤန့ၣ် တၢ်သးဟ့အိၣ်ဆံးအါလဲၣ်နီၤ. ညီနုၢ်န့ၣ် အဝဲသ့ၣ်ကိးဝဲဒၣ်ပှၤလၢအဆီၣ်ထွဲဝဲဒၣ် Donald Trump လၢမ့ၢ်ပှၤလၢအတၢ်သူၣ်ကညီၤသးကညီၤတအိၣ်ဘၣ်နီၤ, မ့ၢ်ပှၤသ့ၣ်တဖၣ်လၢအအၢအသီမ့ၢ်နီၤ, ပာ်ဝဲဒၣ်ပှၤကန့ၣ် ဘၣ်ဆၣ်ဒီးနကွၢ်ပှၤခးသံတၢ်တဂၤတဂၤန့ၣ် ကဲ Democrat လဲၣ်လီၤနီၤ. လိာ်သးဘၣ်ဒိဒိၣ်နီၤမးနီၤ. အဃိသတးန့ၣ် ဒီပုၢ်ဝဲၢ် အမဲရကၤဝဲအံၤန့ၣ်နီၤ လီၤပှီၢ်ဝဲဒၣ်လၢတၢ်သကဲးပဝးနီၤ. အမဲရကၤဝဲအံၤန့ၣ်နီၤ တၢ်သကဲးပဝးဟးဂီၤဝဲဒၣ်နီၤ, တၢ်ဆီၣ်ထွဲဝဲဒၣ်နီၤ တၢ်လုၢ်တၢ်လၢ်လၢအတဂ့ၤဘၣ်, တၢ်လုၢ်တၢ်လၢ်လၢအထီဒါန့ဆၢၣ်, တၢ်သကဲးပဝးလၢအထီဒါန့ဆၢၣ်နီၤ, ဒီးတၢ်မၤလီၤတဲာ်ဖိလၢအကဲတၢ်မၤသံတၢ်ဒၣ်လဲာ်န့ၣ် ဘၣ်တၢ်တူၢ်လိာ်ဝဲဒၣ်အီၤ. Charlie Kirk မ့ၢ်ပှၤတဂၤလၢအဆၢထၢၣ်လၢတၢ်မ့ၢ်တၢ်တီလီၤနီၤ. အဝဲမ့ၢ်သံဘၣ်ဆၣ်ဒီး ပှၤလၢကဟဲထီၣ်ဝဲဒၣ်လၢအဒူအဃိလၢအလီၢ်ကအိၣ်ဝဲဒၣ်နီၤ. ဒီးတနံၤညါအံၤတဝဲန့ၣ်နီၤ လၢအဝဲန့ၣ် New York Yankee Stadium ဒၣ်လဲာ်န့ၣ်နီၤ ဘၣ်တၢ်ဟ့ၣ်ဝဲဒၣ်တၢ်ယူးယီၣ်လၢအီၣ်ဒၣ်လဲာ် ဒီး သရၣ်ဒိၣ်နီၤ လၢအကဲဝဲဒၣ်အဝဲန့ၣ် ယဆိကမိၣ် ပှၤမၤတၢ်သးခုကစီၣ် Bill Graham အလံၤခွါဘၣ်ယၤ အဝဲပာ်ဖျါထီၣ်စ့ၢ်ကီးဝဲဒၣ်တၢ်ယူးယီၣ်လၢ Charlie Kirk နီၤ တဲဝဲဒၣ်လၢအမ့ၢ်ဝဲဒၣ်ပှၤတဂၤလၢအအဲၣ်ကစၢ်ခရံာ် ဒီးမ့ၢ်ပှၤတဂၤလၢအိၣ်မူဝဲဒၣ်နီၤ ဒ်ခရံာ်ဖိအတၢ်အိၣ်မူအသိးတဝဲ ကဲထီၣ်ဒၣ်ဒိဂ့ၤတဲာ်ဘၣ်နီၤ. အဃိသတးန့ၣ်နီၤ အဝဲမ့ၢ်သံဒၣ်လဲာ်န့ၣ်နီၤ ယနာ်သပှၢ်တၢၢ်ဒၣ်လၢအဝဲမူဝဲဒၣ်လၢကစၢ်ခရံာ်အဂီၢ်ထံးလီၤနီၤ. အဝဲန့ၣ်နီၤ မ့ၢ်ဝဲဒၣ် Charlie Kirk တနံၤညါအံၤနီၤ ဘၣ်တၢ်ခးဝဲဒၣ်အီၤလၢကျိ ဒီးပတသ့ၣ်ညါဒံးဝဲဒၣ်ပှၤလၢအမၤသံအီၤမ့ၢ်မတၤလဲၣ်န့ၣ် ပတသ့ၣ်ညါဝဲဒၣ်ဒံးဘၣ်. ဘၣ်ဆၣ်ဒီးယသ့ၣ်ညါဒၣ်သပှၢ်တၢၢ်လၢပှၤတဂၤအံၤန့ၣ် အပူၤန့ၣ်ပှဲၤဝဲဒၣ်ဒီးတၢ်သးဟ့ လၢတၢ်န့ၣ်အဃိအမၤဝဲဒၣ်တၢ်ဒ်အံၤန့ၣ်လီၤနီၤ. ကဲ ဒီပုၢ်ဝဲၢ် တဟါညါအံၤန့ၣ် ကမ့ၢ်ဝဲဒၣ်ပှဲၤအံၤလီၤနီၤ လၢတၢ်သးအုးဖးဒိၣ်ပူၤလီၤ. ယနာ်လၢအံၤကိးဂၤဒဲးနီၤ ပထံၣ်လိာ်သးလၢခဲမုၢ်ဆ့ၣ်ကဒီး ယွၤဆိၣ်ဂ့ၤသု အံးကွံာ်ကွၢ်က့ၤသု ကိးဒံနီၢ်ဂၤဒဲးန့ၣ်တက့ၢ်.